တၢ်မၤတၢ် ဂ့ၤတၢ်နံၤညါပအိၣ်လါဒီးဆီမၢ နီၤနီၤတန့ၢ်မၤဒီးမ့ၢ်အိၣ် လၢဒၢလၢလီၢ်ဘၣ်နီၤ လၢမံဖံးတၢ်မၤတၢ်အိၣ်ကီၢ်ကၠး ဒီးအီၣ်မ့ၢ်မုၢ်ဟါအိၣ် အီၣ်မ့ၢ်မုၢ်ထီအိၣ်နီၤ ဘၣ်နီၤနီၤ အီၣ်မ့ၢ်မုၢ်ခံ မုၢ်မီၢ်အီၣ်မ့ၢ်လၢစီ ဘၣ်နီၤနီၤ မုၢ်မီၢ်ဂ့ၤတၢ်မံနံၤကၠး အိၣ်က့ၤ နီၤနီၤ အီၣ်မ့ၢ်ဝံၤလံနီၤ မံနီၤလၢမ့ၣ်အူထံ ဖကွၢ်ထံ ဆူမ့ၣ်အူ ကနၣ်ဒီးဝ့တယုၢ် ရူရူရူ အီ နီၢ်မုၢ်ထံတနီၤ အီတစံၣ်ထံတနီၤ ဘၣ်နီၤနီၤဒီး တူတူခွဲခွဲ โทรศัพท์ ကအိၣ်တနီၤ ဘၣ်နီၤနီၤကွၢ်ဒီး TV TV န့ၣ် ကွၢ်ဒီးအိၣ်တနီၤဒံး ဘၣ်နီၤနီၤဒီး ကွၢ်ဘၣ် ကနၣ်ဒီးဝ့တယုၢ် မံနီၤ ဆူမ့ၣ်အူ ကနၣ်ဒီးဝ့တယုၢ် တဂၤတဂၤဒၣ်ဝဲလၢ ထူစနူဒၣ်ဝဲ တဂၤဒီးတဂၤ တဂၤဒီးတဂၤ ဒ်လဲၣ်ကၠးဒ်လဲၣ်ခီ လၢတၢ်ဆၢကတီၢ် တီၢ်ခဲအံၤဒီး အံၤရယၤဘိးဒ်လဲၣ်ကၠးလဲၣ်ဒီး ကွၢ်ဆူၣ်ကွၢ်ဆး ပှၤလၢအမုာ်ခီနီၤ တကးဒၣ်မံနီၤဆဲးထုး မၤတၢ် အဃိဒီး ကဆံးနီၤ တဲကံၤတဲစ့ၢ်ကီး တၢ်ဆၢကတီၢ်လၢမုၢ်ဟါလီၤဒ်သိးအံၤန့ၣ် ပမ့ၢ်နီၣ်ဘၣ်လၢခံလၢပျၢၤလၢညါန့ၣ် မုၢ်ဟါလီၤဒ်သိးအံၤန့ၣ် အမုာ်နီၤတကး ဟဲဒီးတုၤလၢတီၢ်ခဲအံၤန့ၣ်ဒီး အလဲၤဒီးတကး မ့ၢ်အမုာ်ခီ မ့ၢ်အတမုာ်ဘၣ်ခီ လၢညါမုာ်မ့ၢ်တီၢ်ခဲအံၤမုာ် လၢညါခါန့ၣ်ဒီး လၢညါလၢပျၢၤနီၤ မ့ၣ်အူတအိၣ်ဘၣ် ไฟฟ้า ไฟ မၤကဲအီၤန့ၣ်မ့ၢ်နီၤ မၤကဲဆိ မၤကဲ ဘၣ်နီၢ်နီၢ်စဲးပဟံၣ်န့ၣ် မၤကဲဝဲအိၣ်ယီၤ လၢညါခါ မုၢ်ဟါလီၤဒ်သိးအံၤ ဖးဒီးဖံဂၤ ဖိခွါထံဂီၤထံန့ၣ် မၤကဲဆိ အန့ၣ်ဘိကဲထုးဒီးတၢ်အံၤလီၤန့ၣ်ဘိ န့ၣ်ဘိ ကတၢၢ်ဒီးတၢ်အံၤလီၤန့ၣ်ဘိမၤကဲ တဲနံၤကီၢ်ကီၢ်လဲၤဃ့ၢ်လဲၤဟးအိၣ်လၢစး တၢ်ဟါညါအံၤလဲၤဟးအိၣ်န့ၣ်ဂၤတအိၣ် တဲစကံၢ်တဲစ့ၢ်ကီး အီၤနီၢ်မုၢ်ထံစ့ၢ်ကီး မၤဒီးတဟါဒီး ဟဲအိၣ်စးယလဲၤအိၣ်နၤ တဟါလၢ မၤလီၤခီယလဲၤအိၣ်နၤ တဟါညါဟဲအိၣ်ဒီးစးဒီး မုၢ်ဟါလီၤဟးအိၣ်လၢစး တဲတၢ် တဲပလၢပျၢၤတနီၤ တဲလုၢ်ဖိထါဖိတနီၤန့ၣ် ဒုးလၢကးဒီး ထိဒ်တဂ့ၤအီၤခီခီစၢၤ မ့ၢ်တၢ်ထိဂၤန့ၣ် ထိက့ၤခီ ခီလၢယအိးထီၣ်က့ၤခီနီၤ အန့ၣ်ဘျီန့ၣ်ဒီး တဲကီ တကဲထၣ် อาจารย์วิสุวัฒน์ วรกิจโจ လၢအဂၤ สถานีวิทยุวัดฝายหิน နီၢ်ဟံးန့ၣ် ပကလုၢ်ကၠီဒီးလံ ကၠီလံ ထံဘျုးထံဖှိၣ် အနမောတနာ ဒီးဘၣ်ယၤကးမုၢ် တဘၣ်ဝံတိး တဘၣ်ကၢဝီ တစူးပှံာ်တၢ် တၢ်ဆါပှံာ်တၢ် တစူးခုတၢ် ဆါခုတၢ် နီတမံၤနီတစဲးဘၣ်. မၤဒီးတဆူၣ်အီၤဒီး အဂၤစိအိၣ် တုၤလၢစိအိၣ်ဘျီ မၤဒီးအဂၤဒီး စိဒၢဒီး ကီၢ်စိဒၢလၢကိး ယိၤကိးဝဲလၢကိး တ့ၢ်လၢနမၤကးလၢညါခါ နမၤကး ဘိးလီၤနမၤကး မၤကဲထီၣ် မ့ၢ်တၢ်ဂုၢ်ခါယၤဒီး တပီလၢာ်ဘၣ်ဒ်သိးလၢ မၤကဲဆိ မၤကဲကကွၢ် ဆူဒီးကွ့ၢ်ကွ့ၢ်ကွ့ၢ် မ့ၢ်ယၤဒီးကစးလၢဆူညီညီဒီး ကသူတကဲး မုၢ်စ့ လဲၤဖဲတၢ်ဖဲဆဲးတအိၣ်ဘၣ်လၢညါခါ ဒါတၢ်ဒါမံ မုၢ်အဆိန့ၣ် လဲၤလၢလၢ်လၢထါဒွဲၣ်ဆိ ကပီၤကြၢးလၢ်လၢ် ဒီးမုၢ် ဖီထီၣ်ဆၣ်ကလၢ်ဖဲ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  ဖီထီၣ်ဆၣ်တနီၤ ဘၢအီၣ်ညၣ်ဖိတနီၤ ဘၢဝံၤန့ၣ်မ့ၣ်အူန့ၣ်လီၤ မၤယၤကး တနံၤကီၢ်ကး ကီၢ်ခဲခီလၢပ ပၢၢ်စးခဲခီ အန့ၣ်န့ၣ် ဒီးမၤဒီး တဆူၣ်ဒီးလၢအဂၤဒီး မၤဒီးလၢ ဒ်သိးတဲမုၢ်ဂီၢ်န့ၣ် စိဒၢ မၤလၢစိဒၢလၢကိးဒီး န့ၣ်ဘျီ พัฒนาထီၣ်တကဲး မၤလၢဒါမံဘၣ် တခါလၢဒါမံ ဒါမံလၢအမုာ်အီၤလၢအဆၣ်က အဆၣ်ဖးဒိၣ် တ့ၢ်လီၤဆၣ်ခံဖျၢၣ် အိၣ်သၢဖျၢၣ် ဘၣ်ဂၤမၤလွံၢ်ဖျၢၣ် ဘၣ်ဂၤန့ၣ်အတၢ်ခံဖျၢၣ်န့ၣ် ကဲတပီၢ်ဂ့ၤဧါ မၤထီဝဲဒၣ်လွံၢ်ဖျၢၣ်, မၤထီဝဲဒၣ်လၢအဂၤ တီၢ်အဲၣ်စလီၣ်တနီၤ, မၤထီဝဲဒၣ်လၢဝၣ်ပီတနီၤ ကွၢ်န့ၣ်သီ မၤထီထီၣ်ဝဲဒၣ်, မၤထီထီၣ်တကဲး တ့ၢ်လီၤဒီး အဂၤ စဲးဖဲလၢ ကိးပူၤဂ့ၤဂၤလၢချၢဃံဂ့ၤဂ့ၤ, မၤထီထီၣ်ဝဲဒၣ် ကဲဒိၣ်ကဲဂ့ၢ်ထီ ကိးစံၣ် မၤဂၤခိၣ်နူာ်ခိၣ်ပျ့ၤဂ့ၤန့ၣ် ဒီး မၢအီၤဒ်န့ၣ် မၢလၢဃ့လၢဟးလၢစး တဒိၣ်ကိးတဲနံၤကိးကါအၢ ความใกล้ชิดအိၣ်ဂ့ၤ ဒိးညါခါ တဲတၢ် တုၤလၢတၢ်ဆၢကတီၢ်လဲၤ စံၣ်ထီၣ်စံၣ်ထီၣ် တုၤလၢဒီးလၢညါခါန့ၣ် ဖဲဖးတအိၣ်ဒံးဧါန့ၣ် အအိၣ်ကဃၢကး အိၣ်စိၤလီၤစိၤလၢညါ ပတပီၢ်အိၣ်ဒံးဒီး တအိၣ်နီၢ်ကဲဒီး အိၣ်တနီၤ ဒိၣ်ခံဒီး ဖဲဖးတအိၣ်ဒံးဧါဒီး မုၢ်အဂၤန့ၣ် မုၢ်အီၤဖလၢနါတနီၤ မုၢ်အီၤဖဲဖး လၢအကဲအဂၤ စိၤလီၤစိၤန့ၣ် လၢညါဃံအီၤ စိၤလီၤစိၤန့ၣ် အပှ့ၤဃံ မ့ၢ်န့ၣ် အိၣ်လၢအဂၤ ပဆါဘဲး လၢညါခါ အမုၢ်အီၤဆါဘဲးလၢ ပကိးလၢ แบตเตอรี่แห้ง တနီၤ အကဲ အကွၢ်ကွၢ် ဘျုးလၢကၢ် မုၢ်အီၤ วิธีการ နီၤ အိၣ်ဒီးတတီၤဒီး တုၤလၢ วิทยุန့ၣ် ကနၣ်က့ၤအီၤ วิทยุလၢညါခါန့ၣ် ကနၣ် วิทยุ ထးနံၤဖးဒိၣ် ကနၣ်ဒီးပှၤကညီလၢဂီၤခီဟါခီဒ်န့ၣ်လီၤ. သိန့ၣ်တပီၢ်ကနၣ်ဘၣ်. တုၤဟဲဒီးတၢ်ဆၢကတီၢ်ဟဲဒီး တုၤလၢ TV အိၣ်ဒီး လၢ TV အိၣ်လၢညါန့ၣ်ဒီး မုၢ်အီၤ แบตเตอรี่ မုၢ်အီၤ แบตเตอรี่ န့ၣ် ဒ်သိးတဲန့ၣ် ဆါအီၤလၢ လၢကၢ် ဘၣ်လဲၤဆါဝဲစ့ ဆါဝဲဒီး TV ขาวดำ လီၤလီၤ TV စံးတအိၣ်ဘၣ် ထံၣ်နီၢ်ခိၣ်ဧါ TV စံးတအိၣ်ဘၣ် TV ขาวดำ လၢကွၢ်ဒီးမုၢ်ဆီမုၢ်ဟါလီၤန့ၣ် လၢအိၣ်တတီၤတတီၤဒီး ကွၢ်ဒီး TV န့ၣ်လၢ ละคร ကွၢ်ဒီး หนัง ကွၢ်ဒီး ละคร န့ၣ် ကွၢ်ဒီးမ့ၢ် โฆษณา ထုးက့ၤအီၤ ဆၢအဘဲးကလုာ် ထုးက့ၤအီၤ မ့ၢ်ကနၣ် โฆษณา ဘၣ်ခံနံၤ ပမၤသၢနၣ်ထံ ကွၢ်ဆိကမိၣ် သၢနၣ်ထံပၢၢ်လံမုၢ် ထဲအံၤထီၣ်က့ၤဒီး အလီၤ ประหยัด ဖးဒိၣ်ဒီး ထဲ โฆษณา န့ၣ်ဘၣ် သၢနၣ်ထံ သၢနၣ်ထံန့ၣ်ဘၣ် အလၢာ်ဂီၤဘဲးရၣ်န့ၣ် ဆၢဘဲးကလုာ် ထုးထီၣ်က့ၤအီၤ ကွၢ်ကတုၤလံမုၢ် ထဲအံၤထီၣ်က့ၤဒီး လၢကွၢ်ပြီပြီပြီန့ၣ် လၢရၣ်ဒီး ကွၢ်ဒီးရၣ် လၢနၢ်ကံန့ၣ် မုာ်မုာ်ဒီး နၢ်လီၤခီ အန့ၣ်န့ၣ် လဲၤထီၣ်ဒီးတုၤလၢ TV စံးအိၣ်ဒီး ဂ့ၤထီၣ်ဒီးတကဲးဒီး လၢညါဝဲကွၢ်ဒီးဂီၤမူန့ၣ် ขาวดำ န့ၣ် မုာ်လၢ်လီၤ အန့ၣ်ဒီးမုာ်ဒီးတၢ်တိဒိၣ်တိကၠိတပီၢ်လၢ TV အိၣ် ကွၢ်ဒီး TV မုၢ်ဟါလီၤ TV ကွၢ်ဒီး TV ขาวดำ တၢ် พัฒนา ထီၣ်ကွ့ၢ်ကွ့ၢ်ကွ့ၢ် တုၤလၢ ไฟฟ้า အိၣ်ဘျီဒီး တဘၣ် ကၤဝီၤလၢၤဘၣ် ပၢၢ်စီန့ၣ် ပၢၢ်စီနၤသ့ တဂၤဂၤတၢ်အိၣ် တုၤ ไฟฟ้า အိၣ်ဘျီ TV စံးပၢၢ်ထီၣ်ဘျီ ขาวดำ နဂၤကွၢ် ขาวดำ ဆၢမုၢ်နီၤ ပတကွၢ်နီတဂၤလၢၤဘၣ် တိၢ်ရူၢ်လၢဆၢလံ ขาวดำ ကွၢ်န့ၣ် ကွၢ်ဒီး TV ဘျီဒီး TV အိၣ်ဘျီဒီးတဂၤဂၤ ဘၣ်လၢညါခါန့ၣ်ဒီး အတပီၢ်အိၣ်ဒီးပှၤကညီတၢ်အိၣ်တၢ်စၢ လဲၤကွၢ်အတၢ်ပူၤနံၤပူၤဘျီ ကွၢ်စ့ၢ်ကီး စံၣ်ထီၣ်စံၣ်ထီၣ်ဘျီလၢ စ့ထီၣ်တၢ်စ့တၢ်ဘၣ်အိၣ်ဘျီ အိၣ်ကီၢ်ဒၢဖးကွၢ်ဒီး TV လီၤ ပှၤကညီန့ၣ်ဒီး လဲၤဃ့ၢ်အိၣ်လၢအသးတချုး လဲၤဟးအိၣ်လၢအသးတချုးလၢၤဘၣ် ကွၢ်ဒီး TV တဂၤဂၤ ဒီးဝဲကွၢ်ဝဲတၢ်လီၤ မၤဒိၣ်ဒီဒိၣ်ဒီ အန့ၣ် TV အိၣ် မ့ၢ်တၢ်ဒီးတၢ်ဆၢကတီၢ်အိၣ်ဒံး လဲၤဃ့ၢ်လဲၤဟးအိၣ်သးဒံး ပၢၢ်ဒီးတဆှၢဒီး တဆှၢဒီး အဂၤ โทรศัพท์ ပၢၢ်ဒီး โทรศัพท์ လၢညါခါန့ၣ် န တၢ်ထီၣ်ဝဲဒၣ် တစံၣ်တဒၢ ခံဒၢ တစံၣ်လၢ်တဒၢ စံၣ်ထါတဒၢ ဘၣ်စံၣ်တစံၣ်ဆံအိၣ်တဒၢ လၢအိၣ်စံၣ်ကိးပူၤန့ၣ် ကျဲဃၢထံန့ၣ် မ့ၢ်တိဒိၣ်တိကၠိလၢအသးဘျီဒီး ကိးကၠိလၢအသး ကိးကၠိလၢအသး နဂၤနၢ်ဟူ โทรศัพท์ စဲးလဲၤလဲၤရၣ်ဝဲချ့ လဲၤလီၤစဲး ကရံကရံလဲၤရၣ်ဒီး တိဒိၣ်နဂၤလီၤ တိဒိၣ်ဖါတံၢ်ဂီၤ ဖါတံၢ်ဂီၤအိၣ်လၢ အိၣ်သံခံန့ၣ် မၤဒ်လီၤအံၤ ဖးန့ၣ်တကၠိၢ် ပှၤဂၤအိၣ်ဒီးလၢသံချၢန့ၣ် လဲၤတဲက့ၤပီၣ်လိၤမး ပီၣ်လိၤပြကးဒီး ဖးဂီၤဧၢ ဖးသူဧၢ နထိလီၤစးဟဲလံ, ထိလီၤစးဘၣ်ဒၢးဒၢးအိၣ်လၢပီၣ်လိၤအဒၢး, နဟဲဟါ နဟံးန့ၢ်နထိလီၤစးလၢအံၤ ပီၣ်လိၤအဒၢးအံၤ နဖိထိနၤ, ကအံၤထီၣ်အိၣ်လဲၤတီလၢညါစ့ၢ်ဘၣ်ဘၣ်, မ့ၢ်အိၣ်ဒၢးသံဒီးအိၣ်, ပာ်အၢထီၣ်ရၣ်ထိလီၤစး, နနးကျံၤကျံၤ ထိလီၤစး ဟဲဒီးတုၤလၢတီၢ်ခဲဘျီဒီး ပာ် ထိလီၤစးဒီးတဒၢန့ၣ်ဒီးအိၣ်အဖျၢၣ်တဆံ အိၣ်အဝၤဂၤတဆံ အိၣ်ဒီးအဒၢတဆံ, အဖိပှဲၤဂၤလၢအိၣ်ကီၢ်ဂၤဖး, စဒိးစဘၢအိၣ်ဖဲလဲၣ်တီလဲၣ်, အိၣ်လဲၣ်တီလဲၣ်အိၣ်ဆွ့, အိၣ်လၢတဆူၣ်လၢ အံၣ်တန့ၣ်တအိၣ်ဒံးဘၣ် အံၣ်တန့ၣ်တအိၣ်ဒီး ဖးထိယၤဒၢလီၤ, ထိလီၤစးဂ့ၤက့ၤ တိၢ်ဒိၣ်တိၢ်ကၠိလၢအသးဒီး တဘၣ်လဲၤဃ့ၢ်အိၣ် တဘၣ်လဲၤဟါအိၣ်လၢအသးဒီး တဘၣ်တဲနံၤတဘၣ်ကိးကါလၢၤဘၣ်, တၢ်တဲနံၤတၢ်ကိးကါမ့ၢ်ဂိၢ်မီၢ်စ့ၢ်ကီးအိၣ်လၢ ထိလီၤစးအိၣ်န့ၣ်ဆွ့ တိၢ်ဒိၣ်တိၢ်ကၠိလၢအသး, တုၤလၢတီၢ်ခဲဘျီဒီး အံၣ်တန့ၣ်ဒီး အံၣ်တန့ၣ်ဒီး တၢ်အိၣ်ကီၢ်မံၤဖး အန့ၣ်အမၢလၢတၢ်ဆၢကတီၢ်ဟဲထီၣ် တၢ်ဒိၣ်ထီၣ်ထီထီၣ် ဒိၣ်ထီၣ်ထီထီၣ်ထီထီၣ်ထီထီၣ်ဒီး မၢလၢပှၤညီန့ၣ် ကန့ၢ်တိၢ်နိၣ် တိၢ်နိၣ်လီၤစးထံၣ်လီၤစးမဲာ် ကတိၢ်ဒိၣ်တိၢ်ကၠိလီၤစးန့ၣ် တပီၣ်အိၣ်လၢၤဘၣ် တမိၣ်ကၠါစါညါန့ၢ်ဂၤတၢ် ဒီး တိၢ်အခဲခဲ တမိၣ်သ့ၣ်ညါစါတၢ်န့ၢ်ဂၤတိၢ်အခဲခဲ ဝံၤဘၣ်ဂၤဒီး အန့ၣ်တိၢ်အဝံၤန့ၣ် နၢ်ဟူလီၤစါဒီးကလုၢ် အိၣ်ဖဲလဲၣ်ဒီးလၢကနၣ်ဒီးကလုၢ် မၤဒီးတီၢ်ခဲန့ၣ် အိၣ်ထံလီၤစါမဲာ်စ့ ကနၣ်ဒီးကလုၢ်စ့ တိၢ်ဒိၣ်တတိၢ်ကၠိဘၣ် ဖးအီၤလၢလံာ်ပူၤန့ၣ် မ့ၢ်ဖ့မ့ၢ်လဲၣ် ခုၣ်ဒီးခုၣ်လီၤစဒိၣ်စဘၣ်ကီၢ်ကၢ်ဖးမၢပှၤညီန့ၣ် ပမ့ၢ်ကွၢ်လၢအဂ့ၤဒီး ဂ့ၤကျါ စဒိၣ်စဘၣ်ကီၢ်ကၢ်ဖး ပမ့ၢ်ဝံခီလၢကွၢ်လၢအအၢဖးဒီး ကဲတၢ်အၢဖးဒိၣ်တခါဒီးက့ၤ ကီၢ်မံၤကီၢ်ကၢ်လၢတၢ်ဟးစၢၤသးတၢ်ဟဲသးန့ၣ်ဒီး အဂ့ၤအိၣ်ဖုန့ၣ် အအၢအိၣ်ဖုန့ၣ် အဂ့ၤဒီးအိၣ်ခၢၣ်ထီၣ်ကဒီးက့ၤ အအၢဒီးအိၣ်ဒီးခၢၣ်ထီၣ်ခၢၣ်လီၤက့ၤ ဖိဒံဖိသၣ်ဒီးခဲဒီး ခိၣ်နူာ်ခိၣ်ပျ့ၤတဘၣ်မုာ်အီၤနီၢ်က့ၤလဲၣ် လၢညါဃၣ်မ့ၢ်ဆါအီၤတၢ် ပှဲၤဘၣ်လီၤ ပှဲၤဆံလီၤ တၢ်လဲၢ်တၢ်ကါ တၢ်စၢ်တကံလိသၢဆံ ပမ့ၢ်ပှ့ၤဝဲဒၣ်ယဲၢ်ကံလိ အဟ့ၣ်လီၤပစ့တမၢ ပဘၣ်ထီၣ်က့ၤဒီးပှဲၤဘၣ်လီၤ ပသးအိၣ်ဒီးက့ၤကဘၣ်ဂၤ တၢ်သၢဆံသၢမ် ห้าสิบห้า တပီၢ်ယဲၢ်ဆံဘၣ်ထီၣ်က့ၤပှဲၤလီၤ တလိၣ်လၢဆိကမိၣ်လၢၤဘၣ် တအိၣ်ခဲခဲဒီးလၢယ့ၢ် တအိၣ်လၢမုၢ်ထူၣ်ပူၤခုၣ်ဒီးခုၣ်လီၤ တလီၤ ခၢၣ်ခံလ့ၣ် အအိၣ်ဒီးခၢၣ်ခံလ့ၣ်ဒီးတအိၣ်ဒီးလၢ တဘၣ်မုာ်ခိၣ်နူာ်ခိၣ်ပျ့ၤလၢ ညီကီၢ်ကၠး တခဲန့ၣ် တၢ်ကီၢ်မံကီၢ်ကၠး ညီကီၢ်ကၠးဒီး တုၤလၢယိတီၢ်ခဲအံၤ ဒီးကနၣ်ဒီးဝံထယုၢ်ဒီးအိၣ်ဒံးနီၢ်ဒံးက့ၤ TV တပီၢ်ကနၣ် TV ပတပီၢ်ကွၢ်လၢၤဒီး ဟဲက့ၤဟဲက့ၤလဲၣ် TV တဘၣ်ကနၣ်လၢၤဒီး တပီၢ်ကနၣ်လၢၤဒီး TV ဒီး ဝံထယုၢ် TV န့ၣ် ပတပီၢ်ကွၢ်နီၢ်ခဲလၢၤဘၣ် TV အပယိာ်တပီၢ်လၢၤဒီး တၢ်ကီၢ်မံကီၢ်ကၠးအိၣ်လၢမုၢ်ထူၣ်ဆ့ နကွၢ်ခးဝဲစ့ နကွၢ်တၢ်ကီၢ်မံကီၢ်ကၠး TV န့ၣ်အိၣ်ညီ နစုနစါအိၣ်န့ၣ် ပှၤအါလၢကွၢ်က့ၤဝဲဒၣ်လၢဒ်န့ၣ်ကၠး အန့ၣ်နီၤ ပမ့ၢ် ဆိကမိၣ်ဆိကမိၣ်တၢ်ဒိၣ်ထီၣ်ထီထီၣ်ဒီး တယိတယိ အကဂ့ၤကတုၤကတုၤကတုၤဒီးတုၤလၢကတၢၢ်ထူၣ်န့ၣ် အကမၤသးဒ်လဲၣ်နီၤ အနၢ်ခိၣ်န့ၣ် တၢ်ကမၤသးဒ်လဲၣ် အကမၤသးဒ်လဲၣ် ပသ့ၣ်ညါလၢ ဒီးကတၢၢ်ကတၢၢ်တၢ်တမ့ၢ်တအိၣ်နီတမံၤဘၣ်လၢၤဘၣ် တၢ်လၢပအိၣ်ပဆိကမိၣ်ဆ့ဂၤ ပမၤ ပကွၢ်လၢတၢ်ညီ တၢ်စူၢ်တၢ်ပိၢ် လၢခံပတဲတၢ်စူၢ်တၢ်ပိၢ် တၢ်စူၢ်တၢ်ပိၢ် สิ่งมหัศจรรย์ สิ่งแปลก တၢ်ပိၢ်န့ၣ် တၢ်ပိၢ် လၢပျၢၤဃာ်ဒီး လဲၤတၢ်က့ၤတၢ်ချ့လၢပှၤညီ မုာ်အီၣ်တၢ်အူ မုာ်အီၣ်တၢ်ပီ တၢ်ကီတၢ်စူၢ်တၢ်ပိၢ် အအိၣ် မဲာ်ထံၣ်နၢ်ပၢၢ် အန့ၣ်အိၣ်ဒၣ်ဝဲတကးလၢညါဂၤ မုၢ်အံၣ်ထံလံး မုၢ်အဒဲး မ့ၢ်တီၢ်ခဲန့ၣ် အံၣ်ထံလံးတပိာ် အိၣ်လၢ technology န့ၣ် ကဃီတၢ်စူၤတၢ်ဖိဒီးက့ၤ စူဖိ ခီအိၣ်ဒီးတဘၣ် တန့ၢ်တဘၣ်ဟးလၢခီၣ်လၢ တၢ်ညီကီၢ်မံကီၢ်စး လဲၤတၢ်က့ၤတၢ်ဖျိပူဖျါပူ ကၠိၣ်တုၤကၠိၣ်တုၤလၢညါလၢ စလၢကလဲၤတၢ် ကတုၤတီၤတီၤဒီး ဟးလၢခီၣ် မၢတၢ်ဆၢကတီၢ်စံး အန့ၣ်တၢ်ညီဒီးတုၤလၢတၢ်ကတၢၢ် တၢ်ကီၢ်မံကီၢ်စးန့ၣ် ယကွၢ်ကတၢၢ်ကအိၣ်ဝဲနီၤ ကတၢၢ်မ့ၢ်အိၣ်ဘျီ တၢ်ကီၢ်မံကီၢ်စးအိၣ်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 တုၤလၢအကလၢာ်ဘျီန့ၣ် တၢ်ကီၢ်မံအကလၢာ်အိၣ်က့ၤနီၤမး မ့ၢ်ဘၣ်မုာ်အဆၢကတီၢ် တၢ်ခဲန့ၣ်ပဟးစ့န့ၣ် ဒ်သိးပ မုာ်အတၢ်ကီၢ်မံကီၢ်စးယၤ technology ကီၢ်မံကီၢ်စးန့ၣ် အဘၣ်ဃးလၢသရၣ် ဘၣ်ဃးလၢသၢထံ ကလံၤမ့ၢ်အူကီၢ်စးဖးအီၤ ထံကလံၤမ့ၢ်အူညါလဲၣ် မ့ၢ်တအိၣ်လၢၤဘၣ်ဘျီ တဘၣ်အိၣ်တသ့လၢၤဘၣ်. ကီၢ် technology ကီၢ်စးဒီးကလီၤဖံးလီၤမၢ် အကဲရၣ်ဘိၣ်ထၣ်လွံၢ်စးကီၢ်စးဖးက့ၤ စိ ပဟးစ့လဲၣ်စ့န့ၣ် မုာ်အစိ စိမ့ၢ်တအိၣ်လၢၤဘၣ်ဒီး ဘၣ်အိၣ်တသ့ကဘၣ် မုၢ် ကပီၤကမၣ်နံၤ မ့ၢ်တကပီၤလၢၤဘၣ်မလီၤ အိၣ်တသ့လၢၤဘၣ်. တၢ်ညီကီၢ်မံကီၢ်စးန့ၣ် မူခိၣ်န့ၣ်တပှဲၤဆီ တထံတထံတကီၢ်တကီၢ်န့ၣ် အပကိးလၢ ระบบดาวเทียม ระบบดาวเทียม အိၣ် မ့ၢ်လၢပထံၣ်လီၤသးကီလၢ်တီၤ ထံၣ်လီၤသးစ့ ดาวเทียม မ့ၢ်လီၤကၢနၤဆွ့န့ၣ် ပတထံၣ်လီၤသးနီတဂၤ วิทยุ တစဲး วิทยุ အစဲးစ့န့ၣ် ดาวเทียม အိၣ်က့ၤမုာ်ဝဲဒၣ် ပမ့ၢ်ဆိကမိၣ်ဆိကမိၣ်ဒီး အကဲတၢ်စူၤတၢ်ပိၤ ပအိၣ်လၢ ยุค လၢ ศรีวิไล မုၢ်နီၢ်က့ ပကိး ยุคศรีวิไล စူၤတၢ်ပိၤမုၢ်နီၢ် လၢတၢ်အိၣ်တၢ်ဆိးဒီးခဲအံၤ တၢ်ကီၢ်မံကီၢ်စး က့န့ၣ်ဒီး တလိၣ်လၢ ဟ့ၣ်လီၤလၢသး စုတစု မုာ်တီၢ်မုာ်လၢၤဘၣ် တူၢ်ခဲခဲ ပှ့ၤတၢ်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  ဟဲဆီၣ်ဝဲတုၤကျါ အတုၤကျါ တဲတဲန့ၣ်ဝဲ တိၢ်တပီၢ်န့ၣ်ဘၣ် တပီၢ်သ့ၣ်ညါရၣ်ဘၣ် လၢလုၢ်ဖိထါဖိ လၢအိၣ်ကီၢ်မံကီၢ်စး တၢ်ဟဲတုၤန့ၣ် အိၣ်လၢလုၢ်လၢထါ အိၣ်လၢလုၢ်ဖိထါဖိ တၢ်တဲဖးလီၤ တၢ်တဲ လၢခံလၢပျၢၤလၢ ဆွ့အီၤ ဆွ့ ကဒီးကလီၤတုၤလံ တยุคတยุค တสมัยတสมัยဒီး အကဲတၢ်လၢ ဆိကမိၣ်ဒီးတန့ၢ်လၢၤလီၤမ့ၢ်နီၤ တဲကကးဒ်န့ၣ်န့ၣ် အန့ၣ် တၢ်ဆၢကတီၢ်အခီၣ်ထံး လၢပတိၢ်နီၣ်သးတၢ်ဟါညါ တၢ်နံၤညါအံၤန့ၣ် န့ၢ်ဘၣ်တၢ်တိစၢၤတၢ်မၤစၢၤ တၢ်မၤဘူၣ်တၢ်မၤဘါလၢ บำรุงสถานีวิทยุ အိၣ်ဝဲဒၣ်လၢ မုၢ်ဂၤထီဘိမိၢ် လၢဃိာ်ဂီၤထံးခံပီၢ် ပှၤဃီဒီးဖံ ဖကၠၣ်မိၣ်ဖံလၢဃိာ်ဂီၤထံးဒီး ခံပီၢ် ပှၤဃီဒီးစးထံးမိၢ် လၢပိာ်ညဲခံဒီးတပီၢ် လီၤထဲစဲးပီၢ်တနံၤညါအံၤလၢ အဂၤတၢ် တိစၢၤမၤစၢၤလၢ สถานีวิทยุ လၢဃိာ်ဂီၤထံးမုၢ်ဆါတနံၤညါအံၤ နံၤညါတ လဲၤနီၢ်ပှၤအိၣ် မၤကဆှဲကဆှီတၢ် ပှၤဟဲအိၣ်ဘၣ်ခုၣ်ဒီး ဘၣ်တၢ်ကဲကဲန့ၣ်ဂၤဟဲလံ စးဟဲဟံးန့ၢ် วิทยุ တဒၢ မၤဒီးတၢ်ကဲကဲန့ၣ်ဂၤဟဲလံ ဟဲဒီလိာ်ခုၣ်အီၤတဆိ လၢစးပှ့ၤလိာ်ခုၣ်အီၤစီၤ ထူဖးစးမိၣ် အမနိအ့ဖီဂီၤ ကံၢ်ဂီၤစးလိာ်စု လီၤစးပဆံၣ်ထံ မၤဒီးခြဲခြဲ မၤဒီးကပၢၤဒီးတဂၤဒီးလံ နကးတအိၣ်ဒံးအိၣ်ညီ မၤတဟံးအဆွဲဆွဲမၤဒီး တကၠိလိာ်ခုၣ်ပၢၤဒီးတဆိဒီးလံ ကဟံးဒီးစုဒီးမၤဆွဲဆွဲ တၢ်မၤဒၣ်ဝဲတကး ဒီး မုၢ်ဆူၣ်မုၢ်သးတကး, အဂၤတၢ်ဖံးတၢ်မၤ, တၢ်အိၣ်တၢ်ဆိး, လဲၤဒီးလၢအဂၤ တၢ် စံးခီစံးညါ တနံၤညါတဲကနၤ တၢ်ဂ့ၢ်တၢ်ကျိၤလၢအလိၣ်ဒိၣ်လၢပတၢ်အိၣ်မူ နွံကး กฎสำคัญในชีวิตเจ็ดประการ မ့ၢ်တဲတဘျီလံ တတဲလၢသ့ၣ်ညါလၢၤဘၣ်, နဂၤတိၢ်န့ၢ်လဲၣ်ဒီးဂ့ၤ, ကနၣ်တၢ်တဘျီဒီး, နဂၤမ့ၢ်တတိၢ်န့ၢ်ဒီး ကနၣ်တၢ်တဘျီဒီး မ့ၢ်ကနၣ်မူနီတဘျီဒီး ကနၣ်စ့ၢ်ကီးတဘျီဒီး တဲဝဲဒၣ်ဒ်န့ၣ်, တၢ်ဂ့ၢ်တၢ်ကျိၤကိးနုာ် တၢ်ဂ့ၢ်တၢ်ကျိၤတကးက့ၤ တၢ်ဂ့ၢ်တၢ်ကျိၤလၢအလိၣ်ဒိၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟဲန့ၣ်မး, ชีวิตประจำวัน နွံကး တၢတမံၤန့ၣ်တဲဒၣ်, တၢ်နီၢ်ကီၢ် တၢ်နီၢ်ကီၢ်လၢအတိခိၣ်တမံၤန့ၣ် ထးဘၣ် ဆိကမိၣ်, တမ့ၢ်ဆိကမိၣ်က့ၤဘၣ်, တဘၣ်မၤအၢ တဘၣ်တဲအၢ တဘၣ်ဆိကမိၣ်အၢအဃိ လၢတၢ်လၢအပူၤကွံာ်ဘၣ်, တဲဒၣ် อย่าโทษอดีต တၢ်လၢအဒံးန့ၣ် တၢ်လၢအပူၤကွံာ်, တၢ်လၢအပူၤကွံာ်လံန့ၣ် ဘၣ်မံဘၣ်ကၢ်န့ၣ် နကဲခးတသ့ ဒ်လဲၣ်ကၢ် နကဲခးတၢ် တၢ်ပူၤလံဒီး နမၤဒ်လဲၣ်ကၢ်လီၤ, ပူၤဒီးမ်ပူၤ နမ့ၢ်ဆိကမိၣ်ဂ့ၤတၢ်လၢအလီၢ်လံၤဖီဃာ် တၢ်လၢအပူၤကွံာ်ပူၤကွံာ် တၢ်လိၣ်ကမံ တၢ်လိၣ်ကမၣ် တၢ်ဂ့ၤတၢ်တဂ့ၤ တၢ်မၤသးဒ်အံၤဒ်န့ၣ် အပူၤကွံာ်တပူၤကွံာ်လံ တၢ်လၢအလိၣ်ဒိၣ်လၢတၢ်တီၢ်ခဲအံၤ ပကမၤတီၢ်ခဲအံၤန့ၣ် လၢကဂ့ၤဒံးလီၤ, လၢကဆူညါပၢ်, ဆူညါပၢ် ပမ့ၢ်မၤတၢ်နံၤညါအံၤဒီး ဆူညါပၢ်ကဂ့ၤဝဲဒၣ်, မ့ၢ်မၤဂ့ၤနံၤညါဒီး, မ့ၢ်မၤတၢ်အၢတၢ်နံၤညါဒီး ဆူညါပၢ် ဒီး အကအၢဝဲဒၣ် န့ၣ်တၢ်ကိးမံၤကိးကၢ် ပတတဲလၢတၢ်လၢအပူၤကွံာ်မၤသးဒ်န့ၣ်ဒ်န့ၣ်ဘၣ်. အန့ၣ်လၢတၢ်နီၢ်ကီၢ်ဒီးလၢတၢ်အိၣ်မူမုၢ်ဆ့ၣ်ဂီၤတကးဒီး ဟ့ၣ်လၢကီၢ်လၢဂၤအိၣ်ဒီးတၢ်တီၢ်ခဲအံၤ တၢ်တီၢ်ခဲအံၤ လၢအဂ့ၤလၢအဘၣ်လၢအမုာ် အန့ၣ်တကး ခံကးတကး ထါဘၣ်မၢလၢတၢ်လၢအလိၣ်ဒိၣ်လၢအဂၤ ပှၤကဃၢဆိကမိၣ်အံၤနၤဘၣ်. တၢ်ကိးမံၤကိးကးလၢအခုၣ်ထီၣ်, တၢ်ကိးမံၤကိးကးလၢပန့ၢ်ဘၣ်, တၢ်ကိးမံၤကိးကးလၢအလၢထီၣ်ပှဲၤထီၣ်န့ၣ်, အမ့ၢ်လၢထီၣ်ပှဲၤထီၣ်လၢပကစၢ်ဒၣ်ဝဲ, မန့ၢ်ဘၣ်လၢပကစၢ်မၤဒၣ်ဝဲ, ပစုပခီၣ်ပပှံၢ်ပဘါဒၣ်ဝဲ, အကဲတၢ်လၢပှဲၤဆူၣ်ပှဲၤစးဘၣ်န့ၣ် တၢ်လၢပကဃၢဆိကမိၣ်တၢ်အံၤပှၤ, တၢ်လၢတၢ်ပှၤကဃၢမၤတၢ်အံၤပှၤ, တမ့ၢ်တၢ်အပှဲၤဆူၣ်ပှဲၤစး, တမ့ၢ်တၢ်မုာ်တၢ်ခုၣ်နီၢ်ကီၢ်လၢ ပတၢ်အိၣ်မူမုၢ်ဆ့ၣ်ဂီၤဟါဘၣ်. တၢ်ဆံးတၢ်ကျၢၤမ့ၢ်ဝဲဒၣ်လၢ ပကစၢ်ဒၣ်ဝဲ ပကိး ความภาคภูมิใจ ပှဲၤဆူၣ်ပှဲၤစး တတဲလၢအတိခိၣ်တုၤလၢအကတၢၢ် အန့ၣ်န့ၣ် တၢ်လၢအလိၣ်ဒိၣ်လၢတၢ်အိၣ်မူမုၢ်ဆ့ၣ်ဂီၤဟါ မ်ကၢ်လၢတၢ်အိၣ်တၢ်ဆိးန့ၣ် ဘၣ်မံၤဘၣ်ကၢ်ကၢ်ဒီး ပဆိကမိၣ်တထီၣ်ဘၣ်, ဆိကမိၣ်တစ့ဘၣ်, ဆိကမိၣ်တပှဲၤထီၣ်ဘၣ်, ဒီးပဘၣ်မုာ်အီၤပကဃၢဆိကမိၣ်တၢ်အံၤ ပှၤသံကွၢ်အီၣ်ကၢ်ဒ်န့ၣ်ကၢ်န့ၣ် လဲၤတကျိၤက့ၤ, လဲၤစ့, မ့ၢ်ကၢ်ဘၣ်မံၤမံၤဘၣ်ကၢ်ကၢ်ဃီလီၤက့ၤလီၤ. တမ့ၢ်ကိးမံၤကိးကၢ်ဒီး ပှၤကဃၢခဲလၢာ်, အန့ၣ်ခါန့ၣ်ဒီး တၢ်အိၣ်မူမုၢ်ဆ့ၣ်ဂီၤဟါဒီး တမ့ၢ်တၢ်စံးဘၣ်. အန့ၣ်ခံကၢ်တကၢ်, သၢကၢ်တကၢ်, တၢ်တဲလၢဂီၤနီၢ်ခုၣ်တုၤလၢမုၢ်ဟါ, တနံၤကဲထီၣ်တနွံ, တနွံကဲထီၣ်တလၤ, တလၤကဲထီၣ်တနံၣ်, ပကိးလၢတၢ်ဆၢကတီၢ်, တၢ်ဆၢကတီၢ်အိၣ်ဒီးပှၤ တၢ်ဆၢကတီၢ်ကိးလၢမုၢ်နံၤန့ၣ် အကဲတၢ်အံးပှၤကွၢ်ပှၤ, တၢ်ဂဲၤလိာ်ပှၤစ့က့ၤ တၢ်ဆၢကတီၢ်လၢပတိၢ်နီၣ်တၢ် တမံၤတမံၤတကးတကး, ဘၣ်မံဘၣ်ကးကးဒီးမုၢ်အီၣ်တၢ်ဆၢကတီၢ်စံၣ်, ဘၣ်မံဘၣ်ကးမုၢ်အီၣ်တၢ်ဆၢကတီၢ်မီၢ်, ဘၣ်မံဘၣ်ကးခုထီၣ်ညီကီၢ်ကံ, ဒီးအလီၤမၢ်ဂ့ၤနါ, အဒိဒ်သိးဘၣ်ဘျီဘျီ, ဒ်သိးပဆိးက့ ပဘၣ်ထံးဘၣ်ဒိးန့ၣ် ချ့ကငီၢ်ခြဲးလၢလၢကဘျါက့ၤန့ၣ်ဒီးနီၢ်ကတုၤ, ခီဒ့ချံန့ၣ်တလၤ, အခုထီၣ်ခြဲးတထံလီၤလၢ, တခဲန့ၣ် တနံၤညါအံၤ วันที่ 5 ယလဲၤကီၢ်ဒ့ချံဝဲနံၤ วันที่ 6 လိၣ်ဂီၤန့ၣ်တလၤမဲာ်, မ့ၢ်ကဒီးဘျါမးလံက့ၤ, မ့ၢ်ကဒီးဒ်သိးညီ အတပီနီၣ်က့ၤဘၣ်, န့ၣ် တၢ်ဘၣ်မံဘၣ်ကးခုထီၣ်ညီကီၢ်ကံ ပဘၣ်မုာ်အီၤတၢ်ဆၢကတီၢ်ဒၣ်, တၢ်ဆၢကတီၢ်န့ၣ် အကဲတၢ်တမံၤလၢ အဂဲၤလိာ်ပှၤ ယူၢ်ဂ့ၤပှၤ ယါဂ့ၤပှၤစ့က့ၤတကး, ကိးမံၤကိးကးဘၣ်မုာ်အီၤတၢ်ဆၢကတီၢ်, နရ့ၣ်အီၤတစ့ဒီး နရၣ်ခံတစ့ဒီး ဘၣ်မုာ်အီၤတၢ်ဆၢကတီၢ်, ဘၣ်ကီၢ်ဆူၣ် ဘၣ်ကီၢ်ဆၣ် ခီဒ့ဆဲး မုၢ်လၢအဘျါဂ့ၤချ့ချ့, ဒီးဘၣ်ဘျါဝဲတစ့ တ့ၢ်လီၤတစ့ညီလဲၣ်ဒီး တ့ၢ်လီၤဆွဲဒီးဘျီ တၢ်ဆၢကတီၢ်အိၣ်ဒၣ်ဝဲလီၤ, အလဲၤဘျၢကဲဘျၢကဲဘျါက့ၤဒၣ်ဝဲ, အန့ၣ်တၢ်ကိးမံၤကိးကးဘၣ်ဘျီဒ်န့ၣ်, ပမုာ်ပတအိၣ်မူမံၤဆ့ဂၤ ဘၣ်မံဘၣ်ကးပမုာ်ညီချ့ထံဂီၤထံဂီၤတစ့, ဒိပလီၢ်ဒ်သိးလၢပဒိၣ်ထီၣ်န့ၣ်မး တခိၣ်ဒီးပဆံးဒံး ပဖုၣ်ဒံး ပဆံးဒံး, ဒီးဒိၣ်ထီၣ်ဘျီကဲဘျီကဲဘျီကဲဒီးဒိၣ်ထီၣ်, တၢ်စ့ၢ်ကီးတၢ်စံၣ်ညါစှၤဒ်ဒီး စံၣ်ထီၣ်စံၣ်ထီၣ်ဒီးစံၣ်ညါအါထီၣ်အါထီၣ် အန့ၣ်တၢ်ကိးမံၤကိးကးဘၣ်မုာ်အီၤတၢ်ဆၢကတီၢ်ခဲလၢာ်, ခီကဲခီ, ဘၣ်ခီ ကိးမံၤကိးကးဘၣ်မုာ်အီၤတၢ်ဆၢကတီၢ်, တၢ်ဆၢကတီၢ်န့ၣ် နကဲထီၣ်တၢ်တမံၤလီၤက့ၤ, မုာ်လၢ ပနၢ်ပၢၢ်လီၤ တၢ်အိၣ်မူမုၢ်ဆ့ၣ်ဂီၤဟါ, မ့ၢ်န့ၣ်ဆၢကးတကးလံမး လွံၢ်ကးတကးဒီးန့ၣ် တၢ်မုာ်န့ၣ် လၢပကစၢ်အတၢ် မ့ၢ်ဝဲဒၣ်တၢ်မုာ်လၢတၢ်မုာ်နီၢ်ကီၢ်နီၤ, မ့ၢ်ဝဲဒၣ်လၢတၢ်မုာ်လၢပကစၢ်တၢ်န့ၣ် တၢ်မုာ်လၢပကစၢ်တၢ် တၢ်မုာ်နီၢ်ကီၢ် မုာ်လၢပကစၢ် အမၤသးဒ်လဲၣ်, အါဒီးတၢ်ဟးဃုတၢ်မုာ် တၢ်မုာ်န့ၣ် ဟးဃုလၢကၢ်ဃၢၤ ဟးဃုစံ ဟးဃုတၢ်မုာ် အလီၤတၢ်မုာ်မ့ၢ်ဆိကမိၣ်က့ၤဆိကမိၣ်လဲၤလဲၤလဲၤပှဲၤလၢစံာ်လၢစံာ်ထါပာ်ထံပာ်ကီၢ်ကၢ်ဃၢၤဟါ, အလီၤတၢ်မုာ်လၢမုာ်မုာ်လၢပကစၢ်ဒၣ်ဝဲ ပနၢ်ပၢၢ်လီၤပကစၢ်သ့ၣ်ညါလီၤနကစၢ်, တၢ်မုာ်လၢပကစၢ်အသးဒၣ်ဝဲ ဘူးတံၢ်လံဒီး တၢ်မုာ်ဒိၣ်တုၤနမုာ်နီၢ်ကီၢ်, မုာ်လၢပကစၢ်အသးဒၣ်ဝဲ, မုာ်လၢပကစၢ်အံၤ, တၢ်ကၢ်ဃၢၤန့ၣ်လီၤလီၤဘၣ်, အကဲတၢ်ကူၣ်တၢ်လီၤလီၤဒီး ဘၣ်ဘျီပဟးဃုတၢ်မုာ်ဒီး ဟးဃုတၢ်မုာ်, ပအိၣ်ဒၢဒၢလီၢ်န့ၣ်ဒီး တၢ်မုာ်ဒီးအိၣ်လၢနကစၢ်ဒၢကစၢ်လီၢ်ဒၣ်ဝဲ, တၢ်သးကွံာ်အိၣ်တဖျၢၣ်န့ၣ်တဲဝဲ, နအိၣ်လဲၤတီၤလဲၤအိၣ်စ့, တဒ်သိးလၢနစံၣ်နဃီဘၣ် တၢ်နံၤမဲာ်နံၤမဲာ်အ့ တၢ်ဟီၣ်စံစၢစံဒ်လဲၣ်ကလဲၣ်ဒီး, နကစၢ်စံၣ်ဒၣ်နဲ, နကစၢ်ဒၣ်နဲ, နတိၢ်မုာ်လၢပကၢ်ဃၢၤဟဲတဲက့ၤနၤ မုၢ်ကၢ်ဃၢၤမၤအံၤနၤ, နကစၢ်, ကစၢ်န့ၣ်လီၤ. အကဲတၢ်နီၢ်ကီၢ်တုၤ, နအိၣ်လဲၤတီၤလဲၤနီၤ ကယူၢ် แดนใดไม่เหมือนอยู่บ้านเรา จะสุขจะโศกเศร้า บ้านเราก็สบาย ဒ်လဲၣ်ကလဲၣ်မုာ်, နစံၣ် တၢ်လၢနခုထီၣ်နစံၣ်ဒ်လဲၣ်ကလဲၣ် ပတဲကနစံၣ် တမုာ်တဃိဘၣ်ဒ်လဲၣ်ကလဲၣ် ဒ်လဲၣ်ကလဲၣ်နစံၣ် မၤသးဒ်န့ၣ်က အန့ၣ်ကခီန့ၣ် ပကစၢ်ဒီးပကစၢ်လီၤ. ပကဃၢၤတၢ်မုာ်ဒ်လဲၣ်ကလဲၣ် နသ့ၣ်ညါမး, နသ့ၣ်ညါလၢနကစၢ်န့ၣ် နကစၢ်နသ့ၣ်ညါလၢတၢ်မုာ်န့ၣ်အိၣ်လၢနကစၢ်, နကဃၢၤတၢ်မုာ်ဒ်လဲၣ်ကလဲၣ် တဒ်သိးနကစၢ်တၢ်မုာ်ဘၣ်န့ၣ်, တၢ်မုာ်န့ၣ်ကီၢ်မံၤကီၢ်စၢ်ဒီး ဟ့ၣ်လၢမုာ်လၢကစၢ်, လၢလီၤဆီဒၣ်လၢပသူၣ်ပသးဒၣ်ဝဲ, အန့ၣ်အကဲတၢ်နီၢ်ကီၢ်, တဘၣ် ကွၢ်လၢပကဃၢၤရၣ်လဲၣ်ဘၣ်, တိၢ်ထံလီၤသး, နီၢ်ဘၣ်သး, သ့ၣ်ညါလီၤသး, ကိးမံၤကိးကၠး, ဒီးတၢ်မုၢ်အိၣ်ဘူးတလံ ဘူးဒီးပှၤ, စ့ၢ်ကီးဟါ, အန့ၣ်လွံၢ်ကၠးတကၠး, ဃုကၠးတကၠး, ထးဘၣ်ထိၣ်သတြီၤနတၢ်အိၣ်မူ ဒီးပကဃၢၤရၣ်လဲၣ်ဘၣ်. တၢ်အိၣ်မူတဂၤတဂၤန့ၣ် တလီၤဂာ်လၢသးဘၣ်. ဘၣ်နီၢ်နီၢ်တၢ်အိၣ်မူ လၢထီၣ်ပှဲၤထီၣ် ဘၣ်နီၢ်နီၢ်တအိၣ်တလၢထီၣ်တပှဲၤထီၣ် ကီကၠးဘၣ် တဘၣ်ထိၣ်သတြီၤဘၣ်. လၢတၢ်ထိၣ်သတြီၤတဂၤတဂၤန့ၣ် ဒ်ပစးခီပဂံၢ်ပဘါညါ ပสุขภาพတဂၤတဂၤန့ၣ် တလီၤဂာ်လၢသးက့ၤ ဘၣ်နီၢ်ကီၢ်အခိၣ်သၣ်ဆါ ဘၣ်နီၢ်နီၢ်ကီၢ်ဃၢဖၢဆါ ဘၣ်နီၢ်နီၢ်ကီၢ်စီၤဒ့ဆါ ဘၣ်နီၢ်နီၢ်ကီၢ်အဂၤခီၣ်လ့မိၢ်ဆါ ဘၣ်နီၢ်နီၢ် နဲနခီၣ်လ့မိၢ်ဆါ ယခီၣ်လ့မိၢ်တဆါမုာ် ယခိၣ်သၣ်ဆါ ယခိၣ်သၣ်တဆါမုာ် အန့ၣ် အန့ၣ်တၢ်ကိးမံၤကိးကၠးဘၣ်နီၢ်နီၢ် တလီၤဂာ်လၢသး အအိၣ်လၢပဂံၢ်ပဘါဒၣ်ဝဲ ပဆူၣ်ပချ့ဒၣ်ဝဲ အိၣ်လၢတၢ်ဂံၢ်တၢ်ဆၢဒၣ်ဝဲ တၢ်ဒဲးဘူၣ်ဒဲးဘါ တၢ်ဘူၣ်တၢ်ဘါ ပမၤတလီၤဂာ်လၢသး ဒီးပဟဲခုဒီးခိဒီးပတိၢ်နီၣ်တၢ်တလီၤဂာ်လၢသး တိၢ်နီၣ်ဂၤကၠးဂၤကၠး ဒီးတူၢ်အီၤ တူၢ်လီၤတူၢ်လီၤ လီၤထူၣ်လီၤဖျးဂ့ၤ တစိၤဒီးတစိၤ တစိၤဒီးတစိၤ ဘၣ်နီၢ်နီၢ်တၢ်အိၣ်တၢ်စၢ ဘၣ်နီၢ်နီၢ်တၢ်ဖှီၣ်သံညၣ်သံ အိၣ်ကီၢ်ကၠး အိၣ်ကီၢ်မံၤ န့ၣ် တၢ်ဝဲဒၣ်တၢ်ဘၣ်ထိၣ်သတြီၤ တၢ်အိၣ်မူဒီးပကဃၢၤဘၣ် တလိၣ်ထိၣ်သတြီၤ မၤဒၣ်ဝဲပတၢ်လၢအလၢထီၣ်ပှဲၤထီၣ် ကိးမံၤကိးကၠးဒီး အက လဲၤဝဲဒၣ်စ့ လဲၤဝဲဂ့ၤ ဘၣ်မုာ် တဂၤတဂၤဒၣ်ဝဲ န့ၣ်ဒီး တမံၤတကၠးဒီး သၢကၠးတကၠးလံနီၤ ဃုကၠးတကၠးဒီး ထးဘၣ်ဆိကမိၣ်တၢ်ရၣ်ပူၤဂ့ၤကွၢ်ဂ့ၤဘၣ်တဲဝဲ ဆိကမိၣ်တၢ်ပူၤဂ့ၤ ဆိကမိၣ်တၢ်ရၣ် တၢ်ကိးမံၤကိးကၠး ယကသ့ၣ်ညါခဲလၢာ်တမ့ၢ်ဘၣ် ဘၣ်နီၢ်နီၢ်တၢ်မိၣ်သ့ၣ်ညါစၢ်တၢ်ကိးမံၤကိးကၠးဖး ဒီး နသ့ၣ်ညါတၢ်ရၣ်ပူၤဂ့ၤနီၢ်ဆီန့ၣ် တဂ့ၤဒီးက့ၤဘၣ် တမံၤဒီးသ့ၣ်ညါ တမံၤဒီးသ့ၣ်ညါန့ၣ်န့ၣ် တမုာ်လၢနတၢ်မုာ်ဘၣ် ဘၣ်ဘျီနတသ့ၣ်ညါတၢ်နီတမံၤ နတရၣ်ရူတၢ်နီတမံၤဒီး အကဲထီၣ်တၢ်မုာ်အိၣ်ဒီးက့ၤန့ၣ် ပှၤစီၤဒၣ်သ့ၣ်ညါတၢ်န့ၣ်မံၤဒီး တဲန့ၣ်မံၤ သူၣ်အုးန့ၣ်မံၤ သးအုးန့ၣ်မံၤ နကွၢ်နကွၢ်ဒီးခးအီၤန့ၣ် ဘၣ်ဂၤကွၢ်ဒီး บริโภค ခးအီၤ เสพ ခးအီၤ ခးအီၤန့ၣ်မံၤ ခးအီၤန့ၣ်ကၠး အိၣ်တမုာ်အိၣ်တပၢလၢ သးအုးသူၣ်အုးသးအုး ပှၤညီလၢ အဂၤ တကနၣ်တၢ်တ အဂၤတၢ်ကစီၣ်တသ့ၣ်ညါတၢ်ရၣ်လဲၣ်ဘၣ် တၢ်ခုၣ်ထီၣ်ခုၣ်ထီၣ်ဒၣ်ဝဲဒီး မုာ်သူၣ်မုာ်သးအိၣ်ဒၣ်ဝဲ အတၢ်မုာ်အိၣ်ဒံးခီန့ၣ် အတၢ်မုာ်အိၣ်ဒံးခီ နသ့ၣ်ညါတၢ်ရၣ်နီၢ်ဆီဘၣ်ဘျီန့ၣ် လီၤအုးလီၤစှၤဒီး တမုာ်ဒီးက့ၤဘၣ်. နဆိကမိၣ်န့ၣ် ပှၤညီသ့ၣ်ညါတၢ်ရၣ်အတၢ်မုာ် တစမုာ်ပာ်ယဘၣ် ကၠီကီပတဲ ပှၤလၢအတၢ်အိၣ်တၢ်စၢ ပှၤလၢအတၢ်အိၣ်တၢ်စၢ ဒၢဒိၣ် က့ရၣ် တၢ်လၢထီၣ်တၢ်ပှဲၤအိၣ် ကဲစ့ထ့ ကဲကၠီပၤညိ ကိးလၢဂၤန့ၣ် ပရထနၣ် တမိၣ်ကဲသးစ့ထ့ ဘၣ်ဘျီစ့ထ့န့ၣ် အတၢ်မုာ်န့ၣ်အိၣ်စှၤန့ၣ်ဂ့ၤဒီးပှၤ ဖှီၣ်သံညၣ်သံဒီး အိၣ်ဖှီၣ်သံညၣ်သံဘၣ်ဘျီတၢ်မုာ်အိၣ်ဒံးခီဒီး မ့ၢ်န့ၣ်ဒီး အတကဲတၢ်နီၢ်ကီၢ် ကိးမံၤကိးကၠးက့ၤဘၣ်. ဒ်သိးတဲမ့ၢ်န့ၣ် တၢ်မုာ်ဒီးဒိတဝဲဒၣ် လိၣ်ဒိတဝဲလၢ တၢ်မုာ်လၢပကစၢ် မုာ်လၢသူၣ်မုာ်လၢသး မုာ်လၢတၢ်နၢ်ပၢၢ်ခီဖျိ အန့ၣ်ပဘၣ်သ့ၣ်ညါတၢ် မ်ပ အမ်ဘၣ်မ်ဘၣ် တၢ်အိၣ်တၢ်ဆိး မ်ပမ်ဘၣ်ထးဘၣ်ဒီး ကဲတၢ်မုာ်လံ မုာ် တၢ်ကိးမံၤကိးကၠးမ့ၢ်ပူၤဂ့ၤကွၢ်ဂ့ၤန့ၣ် တဂ့ၤနီတကၠးဘၣ်. မ့ၢ်ပူၤဂ့ၤကွၢ်ဂ့ၤန့ၣ်ဒီး ဘၣ်ဘျီလီၤ ကီလီၤခဲထီၣ်က့ၤ န့ၣ်ဃုကၠးတကၠး နွံကၠးတကၠးလၢကတၢၢ် ပကတဲနၤနွံကၠးလီၤမး နၤကဲတဲနွံကၠး နွံကၠးဘၣ်မး နွံကၠး နံၤ, မဲာ်နံၤမဲာ်အ့ တၢ်လၢမုာ်လၢပတၢ်အိၣ်မူမုာ်နီတခါန့ၣ် တၢ်မဲာ်နံၤမဲာ်အ့ ဘၣ်နီၢ်နီၢ်ဒီး စီၤနံၤစီၤနံၤ စီၤလါစီၤလါ ဒီးနံၣ်ဒီးနံၣ်ဒီးတနံၤ တသ့ၣ်ညါတၢ်နံၤနီၢ်ကီၢ်ဘၣ်န့ၣ် တၢ်ကီတၢ်ခဲလၢအိၣ်ဒီးပှၤန့ၣ် တမ့ၢ်လၢပတၢ်ဘၣ်နီတဂၤဘၣ်. ဃိဒီးတၢ်ကီတၢ်ခဲန့ၣ် မ့ၢ်အိၣ်ဒီးပှၤတဂၤ ကီလီၤမံၤကီလီၤစၢ်က့ၤဘၣ်. နံၤထီၣ်တနီၤ တိၢ်နီၣ်တၢ်ကီတၢ်ခဲဒီးနံၤ ပကยิ้มรับปัญหา ကီမံၤကီစၢ် တၢ်ဆၢကတီၢ်လၢပ မဲာ်ခံဆွံတထံၣ်တၢ်နီတမံၤလၢ နၢ်တအၢထွံတနၢ်ဟူတၢ်နီတမံၤလၢၤဘၣ်, ဟ့ၣ်လၢပ အိၣ်ဒီးမဲာ်နံၤမဲာ်အ့ အါနီၤ ဒီးတိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ် လီၤအုၣ်လီၤစၢၤ, မ့ၢ်ကဒီးတမၤလီၤအုၣ်လီၤစၢၤစးဘၣ်. ပထံၣ်ဘၣ်လၢ တၢ်ဂီၤမူ ဘၣ်ဃးလၢပှၤလၢအခုၣ်ထီၣ်တလၢထီၣ်တပှဲၤထီၣ်ဘၣ် ရၤခုၣ်ထီၣ်ခုၣ်လီၤဟီၣ်ခိၣ်ချၢအံၤ, တဘၣ်တဲဟီၣ်ခိၣ်ချၢ ကီၢ်ကၠီၣ်တဲၣ်အံၤ ခုၣ်ထီၣ်ခုၣ်လီၤ ခုၣ်ထီၣ်ဒီးတန့ၢ်ထံၣ်ဘၣ်မုၣ်မဲာ်လါမဲာ် တန့ၢ်ထံၣ်ဘၣ်မိၢ်မဲာ်ပၢ်မဲာ် တန့ၢ်ထံၣ်ဘၣ်ပှၤမဲာ် ပနီၢ်ဂၤတၢ်ဂ့ၤတၢ်အၢတၢ်လါတၢ်စိတၢ်မၤသးန့ၣ် ခုၣ်ထီၣ်ဒီး ခံတုၤလၢ်လၢ် မဲာ်ချံတထံၣ်တၢ်ဘၣ်. မ့ၢ်တၢ်ဒဲးဘူၣ်တၢ်ဒဲးဘးတၢ်ဂံၢ်တၢ်ဆှၢဒ်လဲၣ်ကလဲၣ် ပတီတဘၣ်ယံၤဘၣ် အိၣ်ဒၣ်ဝဲ အကတၢ်ဘၣ်အိၣ် တၢ် ကိးမံၤကိးကၢ်န့ၣ် အိၣ် မ်ယခုၣ်ထီၣ်ဒ်န့ၣ်ဒီး တစူၢ်ကၢ်သးကၢ်ဘၣ် တၢ်ခုၣ်ထီၣ်လံမၤမၤတသ့ဧါ. အန့ၣ်ဘျီဒီး မဲာ်ချံတထံၣ်ဧါဒီးတိၤတၢ်စ့ နးနးဟူ ကီတၢ်သးကွံာ်ဧါ, တဲတၢ်တိတၢ်စ့ ဒ်သိးပကနၣ်ဒီး วิทยุ ကစၢ်ဖးတဂၤ လၢคลื่นสีขาวန့ၣ် အတိတၢ် အကိးဝဲလၢ เณรรักษ์ န့ၣ် အန့ၣ် မဲာ်ချံတထံၣ်တၢ်နီတမံၤဘၣ်, မ်ကၢ်ဒီး အဖးလံာ်စ့နၤတပၢၢ် အတိတၢ် မ့ၢ်အမၢပဖးအီၤဃီ ကနၣ်ဝဲဃီ တိထါမးတဲတၢ်သိၣ်တၢ်သီတၢ် တၢ်ဂံၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤတဲဝဲဒၣ်စ့ စ့ဒီးက့ၤ ဘၣ်နီၢ်နီၢ်န့ၣ်ဒီး အုၣ်လုၢ်မၤထါကလုၢ်မုာ် ကလုၢ်မုာ် ဒ်သိး ဒ်ဖိလၢ် ဒ်ဖိလၢ် ကၠီဒံက့ၤဧၢန့ၣ် အန့ၣ်အုၣ်တၢ်သးကွံာ်မုာ်ဒီး အမဲာ်ချံတထံၣ် ဖါတံၢ်ယူဘၢၣ် ဖါတံၢ်ယူဘၢၣ်အံၤဃီ လ့လ့ဂၤန့ၣ်န့ၣ် အဒိတ့နၤ အန့ၣ်အမဲာ်ချံတထံၣ်တၢ်နီတမံၤယဘၣ် ဒီး တစူၢ်ကၢ်သးကၢ်ဘၣ် ဖးဆူဆူၣ်ဆူဆူၣ်ဆါဆူၣ် အုၣ်တၢ်သးကွံာ် ဒ့တ့နၤစ့ အန့ၣ်ဒီးအတၢ်လၢခံ လၢခံအတၢ်တထံၣ်ဒီးပတၢ်လၢခံ မ့ၢ်ညါဘၣ်နီၢ်နီၢ်ဒီး ခုၣ်ထီၣ်ဒီးတ ဘၣ်ဒီးတနၢ်ဟူတၢ်ဘၣ်အိၣ်က့ၤ တန့ၣ်နၢ်ဟူဘၣ်တၢ်နီတမံၤ ဘၣ်ဂၤစုဒ့တအိၣ် အခီၣ်ဒ့အိၣ်တပၤအိၣ် စုဒ့ ကွဲဂီၤတၢ်ဂီၤန့ၣ်ဒီးကွဲဝဲဒၣ်လၢထီခိၣ်မူ လၢတထံၣ်တၢ်နံၤညါ ကွဲတၢ်ဂီၤန့ၣ် မုၢ်ပဆ့ၣ်နီၤဖဲန့ၣ် ကွဲပှၤဂီၤန့ၣ် ကွဲဝဲဒၣ်လီၤဂာ်ကဲ ဖးမုၢ် အ့ၣ်ပကးလၢအမဲာ်န့ၣ် ကွဲဝဲဒၣ် ဘၣ်ဂၤစုဒ့တအိၣ် ထံၣ်ဝဲဒၣ်လၢအခီၣ်ဒ့ ကွဲတၢ်ဂီၤ လီၤဂာ်ကဲ တၢ်ဂ့ၢ်တၢ်ဆၢတဂၤတဂၤ တလီၤဂာ်လၢသး မ့ၢ်ဒီး တခံလၢကမၤသံလီၤသး สู้ชีวิต အိၣ်ဒီးကီၤလၤတဂၤန့ၣ် ကီၤလၤတဂၤ အစုဒ့တအိၣ် အခီၣ်ဒ့တအိၣ် အိၣ်ဒံးအခံကထီၣ်ဆူတၢ်ပာ်န့ၣ် ဂဲၤဒီးတၢ်လိၣ်စ့ဒီး တိတၢ်တဲတၢ်သ့ ခးခွဲးပျိပျိပျိ ကၢ်ခီခံန့ၣ် ကၢ်ခီခံန့ၣ်ကဲလီၤ ဒီးမၤတၢ်စ့ဘျုးလၢကၢ် အန့ၣ်န့ၣ် အိၣ်ဒီးက့ၤ အန့ၣ်တၢ်ကိးမံၤကိးကၢ်န့ၣ် နမ့ၢ်ဆိကမိၣ်ဒီးပပှဲၤဒၣ် ဒီးပတၢ်လၢထီၣ်တၢ်ပှဲၤထီၣ်တၢ်စ့တၢ်ဘၣ်အိၣ်တမီၢ်အံၤဘၣ်အဂီၢ်ဒီး စူၢ်ကၢ်သးကၢ်အိၣ်ဒ်န့ၣ် တကတီၢ်ဒီး လၢထီၣ်တပှဲၤထီၣ်တဲဒၣ် တလၢထီၣ်တပှဲၤထီၣ် ဒီးပှၤကညီတလၢထီၣ်တပှဲၤထီၣ်ဘၣ် ခၢၣ်ထီၣ်ကလီၤဘၣ်တ အတၢ်တတဲမ့ၢ်ဝဲဒၣ်ညါ ပတၢ်လၢဒီးပှဲၤဒီးမီၢ်ဒီး ပတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်အိၣ်တမီၢ်အံၤဂ့ၤကျါလံ. ပသးခုလီၤပသး ပသူၣ်မုာ်သးမုာ် အိၣ်ဒီးမဲာ်နံၤမဲာ်အ့ ကီလၢမုၢ်ဆ့ၣ်ဂီၤဟါ ကဲတၢ်လၢ အန့ၣ်ဘၣ်ဃးလၢတၢ်ခုၣ်ထီၣ် ပခုၣ်ထီၣ်ပကိးလၢတၢ်နီၢ်ကီၢ်လၢပတၢ် တၢ်လၢအလိၣ်ဒိၣ်မ့ၢ်နီၤ တၢ်ဂ့ၢ်လၢအလိၣ်ဒိၣ်လၢပတၢ်အိၣ်မူတဲက့ၤနၤ နွံမံၤနွံကၢ် လၢတၢ်ဆၢကတီၢ်မုၢ်နၤခီတၢ်နၤညါအံၤ ဆိကမိၣ်အု ပတၢ်အိၣ်မူပသးဆိကမိၣ်န့ၣ် အဘျုးအဖှိၣ် အဂ့ၤအဘၣ်လၢက အိၣ်ဒီးပှၤ ပှၤပကဘၣ်မုာ်ပတၢ်အိၣ်မူ ကလဲၤဝဲဒၣ်ဆူညါပၤ မုာ်မုာ်ခုၣ်ခုၣ် ကုၢ်လၢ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 ပှဲၤပှဲၤဝဲဒၣ်နီၤ. အန့ၣ်တၢ်ဆၢကတီၢ်အိၣ်ဒံးဆူညါပၤ နၣ်ထံ 19 နၣ်ထံ နဂၤလၢတၢ်မိၣ်တိဒိၣ်တိကၠိ တဲစကံၢ်တဲစကီ ဒ်လဲၣ်ကၢ်ဒ်လဲၣ်ခီ တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယါ တၢ်အိၣ်တၢ်ဆိးဒီး ထိလီၤသးဝဲပှၤစ့ၢ် လၢဘၢထိလီၤသး တဲတဂၤတစံၣ်ဒံး လၢဘၢထိလီၤသး 0899550219 မုၢ်ကီၢ်ထိဝဲဘျုးလၢ်ဂၤလံကဲ မ့ၢ်ကၢ်ဒီးပတနုာ်ဃံန့ၣ်ဒံးဘၣ် ပမ့ၢ် ပရၣ်ဘျီစးဒီးအထံထၣ်န့ၣ် ပတဲတၢ်န့ၣ် အထံထၣ် ဒီးခဲန့ၣ်စဘျ့လံ စဘျ့တဲနၤပှဲၤလီၤ မ့ၢ်တဲဒ်အိၣ်ဒံး တဲဒီးလိၣ်ဂီၤဒီး လိၣ်ဂီၤ တဲကမၤဟါ တဲကမၤဂီၤ ဘျီကဲ ဘျီကဲ နဆိကမိၣ်မ့ၢ်တၢ်ဆိကမိၣ်ပၢၢ်ထီၣ်ဒ်လဲၣ်ကၢ်လီၤ လၢတၢ်ဆိကမိၣ်တၢ်ဆိကမိၣ်တၢ် ဖိတၢ်တဲလၢမုၢ်နၤခီတၢ်နၤယၤအံၤမၤသးဒ်လီၤ နဘၢထိလီၤသး 0899550219 စ့ၢ် မ့ၢ်တမိၣ်တိဒိၣ်တိကၠိ တဲစကံၢ်တဲစကီ လၢက အဂၤ ဆီဃီတၢ် ဆိကမိၣ်ကယါ တမံၤဂ့ၤတကးဂ့ၤနီၤ ဝဲအံၤ အိးထီၣ်စးလံ အိးထီၣ်စးလံ အိးထီၣ်ဒီးထိစ့ ခီတန့ၢ်အိးထီၣ်ဒံးဧါ တန့ၢ် รับสายဒံးဘၣ် ပပၢထီၣ်ဘှဲ အိးထီၣ်ထီဘိ လၢတၢ်ဆၢကတီၢ် အိၣ်ဒံးခဲလၢာ်ဒံးဒီး တလၢပကန့ၢ် တိဒိၣ်တိကၠိ တဲစကံၢ်တဲစကီ လၢတၢ်ဘိးဘၣ်သ့ၣ်ညါလၢတၢ်ဆူညါအံၤ ဘိးဘၣ်ဒ်သိးတဲန့ၣ်နီၤ မၤဟါ လၢတၢ်ဆၢကတီၢ်လၢတၢ်လါညါအံၤ အိၣ်ဒံးဒီးတနွံဒီး ပကဘၣ်မၤဘူၣ်မၤဘါ မကီဘူၣ်စၣ်ကၠီ မၤ လၢနိၣ်ဂီၤခံ မၤပကတိ ဃံ တၢ်ခွဲးလၢ အဂၤ อำเภอ เรียบร้อยလံ เรียบร้อยလံ မၤဒီးဒီး ရၢၢ်ဒီး မၤဘၣ် ဟးစကံၢ်ဟးကီး မၤဘူၣ်စကံၢ်စကီး လၢစိာ်နါဖးထၣ် လၢ ပှ့ၤဒီးဃိာ်ခိၣ်လၢဃိာ်ဂီၤထံး วันที่ 27 28 မံၤနၤ ကဲခီၣ်လါဒီး ပကတိဒံး က့ၤ မၤ ကခီကမၣ်နံၤန့ၣ်လီၤ. တၢ်လိာ်ကွံလိာ်ကွဲဒိၣ်ဒိၣ်ဆံးဆံး အိၣ်ဒၣ်ဝဲဒီးပကရၢဝံၤ ဒီး မၤဒံး ပကတိ န့ၣ် ဘူၣ်ထီၣ်ကတုၤဒီးပကဘိးဘၣ်သ့ၣ်ညါ ဟဲလၢကီၢ်လၤဂၤ ဟဲဃ့ၢ်ဟဲဟး မ့ၢ်ကဲပှၤကူပှၤကညီဒီးဝဲ ပအိၣ်ဒီး ဘၣ်တၢ်နီတမံၤ လီၤယံာ်ပြါလီၤ မူခီၣ်ထိခီ ဘျုးလၢ်စးဒီး တန့ၢ်ဒၣ်စး တုၤလၢပအိးထီၣ်ဘျီဒီး တထိဒီးလၢဒီး မ့ၢ်အဂၤ တိတစဲးဘၣ်လၢခီ မ့ၢ် ပၢမီၢ်န့ၣ် ဆိကမိၣ်တပၢဧါ ဆိကမိၣ်မူခီၣ်ကထိပှၤလၢပတိတၢ်တစဲးဘၣ်ခီ တဲတသ့ၣ်ညါ တူၢ်လီၤခီဆၢ နၢ်ဟူ မူခီၣ်တိတၢ်စဲးကီးစး ဆိကမိၣ်တိတၢ်တဂၤန့ၣ် ကွၢ်တတိကလုာ်ဘှံး တိတိဟးဂီၤတၢ် အိၣ်ဖဲလဲၣ်တၢ်လီၢ်တံၢ်အံၤ ညၣ်ဘီခံ ညၣ်ဘီခိၣ်ခံဂၤ ညၣ်ဘီခံ ပကိးလၢညၣ်ဘီခံဂၤလီၤ တမ့ၢ်ညၣ်ဘီခိၣ်ခံဂၤ အတခိၣ်ခံဂၤ ညၣ်ဘီခံလီၤန့ၣ် အတခိၣ်ခံနီၤ ကခိၣ်ခံန့ၣ် ဘၣ်တတီခိၣ်ခံအိၣ်ယဲၢ် ဘၣ်စုခိၣ်ခံ ညၣ်ဘီခံနီၤ ဒ်လီၤကနၣ်ဝံၤတိၢ်တၢ်ဟါညါအံၤမၤသးလၢဆိကမိၣ် တၢ် မုာ်ဆူၣ်မုာ်သးနၢ်ပၢၢ်ခီဖျိဂီၢ်ကၢ် ခီဖျိယတဲခါဒုးမုာ်ထီၣ်က့ၤ တဲခီတဲသ့ဒၣ်န့ၣ် တဲဘၣ်ဃး တၢ်ဖံးတၢ်မၤန့ၣ် အမုာ်ယံၤမး တၢ်ကၠီညါမၤမ့ၢ်ကမံလီၤအံၤ ဃုစၢ်, မၤအီၣ်ဃုမၤအီၣ်ဆံၣ်ဧါ, မၤဃုန့ၣ် ဃုန့ၣ်ဖဲလံနီၤ, မ့ၢ်တဆူဒံးဧါ, မ့ၢ်စၢ် မၢဝဲဆူကီၢ်ကၢ် ဘၣ်ဆူဂၤအံၤနီၤ, ဆူနီၤ, ဒၣ်ဝဲလီၢ်ကျဲဒၣ်ဝဲနီၤ, တဖျၢၣ်လီၤလီၤ, အမံၤစးလံၣ်န့ၣ်, ဃိခီၣ်ထံး မုၢ်ဂၤဖါတံၢ်အိၣ်ဘျုးလၢ်ဂၤနီၤ, ကနၣ်ပှဲၤဂၤလီၤ အိၣ်တဂၤအိၣ်ပှဲၤဂၤလီၤ ခံဂၤသၢဂၤ, နကနၣ်ပှဲၤဂၤလီၤတခဲအံၤ, နကနၣ်ပှဲၤဂၤလီၤ, နကနၣ်တဂၤ ကနၣ်ခံဂၤသၢဂၤ, ကနၣ်လီၤတဂၤညီ, အိၣ်တဂၤနုၤ, ဘျုးလၢ်ဂၤ, ပကနၣ်ဝဲခုၣ်ထီၣ်ယကနီၤ, ခုၣ်ထီၣ်ယ ဂ့ၤလံဂ့ၤလံ, တၢ်ဘျုး, တၢ်ဘျုးအိၣ်ဆူၣ်ချ့ မၤသ့အီၣ်အိၣ်, ဒီးသ့ၣ်ညါပၢ်, တၢ်ဘျုးဂၤလီၤ, လၢဝၣ်ဘီခံ အတူၢ်လီခီဆၢ, လီၤပတံၢ်ဖု, ဒီးလီၤနတကနၣ်လၢဟါလီၤခီနတကနၣ်န့ၣ်, ဟါ, ဟါလီၤခီတကနၣ်လၢညါဟါတန့ၢ်ကနၣ်, ဟါလီၤခီတိၤဒီးဖးစံယံာ်ဒီး, ဒီးပဖးစံယံာ်ပဟါလီၤခီလီၤ ဒီးန့ၣ်လဲၤဒၣ်ဆူလီၤ, ဒီးလၢသုးခိၣ်ဟါဝဲဃးတလဲၤဝံၤလီၤ ယလဲၤထီၣ်လီၤစံခိၣ်ဒီးထါကီန့ၣ်, ပနီၢ်ကဟါလီၤခီပတဲဂ့ၤမး နတကနၣ်ပတဲနကမီၢ်ဟါလီၤခီဒီး ပတန့ၢ်ကနၣ်, ယဟါလီၤခီ ပတန့ၢ်ကနၣ် ပဟါဒီးက့ၤ ပဟါဒီးဖးစံ, လဲၤမ့ၢ်လိခံက့ၤတုၤပတဲကီးနကမီၢ်ဘၣ် နတန့ၢ်ကနၣ်ဒီး, နတဲ ဒ်ဝဲတဟါညါယက့ၤအိၣ်လၢဒီး ယခီကတၢၢ်ကီး, မ့ၢ်, တဟါညါယကွံာ်စီဆှံပူၤဝဲလၢပလီၤသးခံကဲ ဆိဒီးဆၢဒီး လံခံကဲ, ဆိဒီးအါထံၣ်ခံကဲ, တံၤဘျံးတံၤဖိကီၢ်ဖိလံၤ ဖိဒိၣ်ကၢၢ်လံၤလၢ ပဘၣ်တၢ်လၢစံာ်လၢဃီကီး, တၢ်နံၤညါယဆိလၢခီၣ်ထံးကီၢ်ဆိဖိတဆိ တၢ်နံၤညါဘၣ်ယပုၢ်ယဝဲၢ်, ယဖိဒိၣ်ကၢၢ်လံၤအိၣ်ဘီၣ်စ့ၢ်ကီး ပူၤဒ့ဆံးယၤဟဲအိၣ်ယၤလၢဘၣ်တီဂၤဘၣ်ဂၤ, အိၣ်ဒီးဟဲလီၤပှဲၤလၢနၤတဲဂ့ၤဒီး ဘီကဟဲတတီၤ, ဟဲမၤဖးရၣ်က့ၤန့ၣ်, ဟဲဖးရၣ်က့ၤ, တအီၣ်မ့ၢ်တစု တအီၣ်ထံတစု တသ့တစု တပျၢ်မဲာ် တလဲၤခီညီဘၣ်ဝဲလၢဂီၢ်နၢ်ဃု က့ၤလီၤဘၣ်တိ ပနီၣ်ဘၣ်ဖုအဂၤ, ဆၢသုဘၣ်ဂ့ၤ, လၢဝဲတဲနံၤကီးကါတဲစကံးတဲစကီးဒၣ်, ဒ်ဒီး, အန့ၣ်ဒီး ပကတၢ်ပစုပကတၢ်တဝဲမ့ၢ်ပူၤပဟဲ, ကခိၣ်ဘၣ်စၢ်ဟဲလၢပက, ဒုးဘၣ်စူၤဒီးကီၢ်ပှၤက့ၤအဒုးစူၤဘၣ်ဘၣ်ပခီကတၢ်အိၣ် ကနၣ်နီၢ်ဟါ, ကတၢ်လီၤတၢ်ဟဲယဲအံၤ, အန့ၣ်ပတဲပလဲၤဃီ ပလဲၤဃီဒီးဂီၢ်ဒီးခုသပှၢ်အံၤဒီး သူၣ်ဖးခိၣ်ဘၣ်စၢ်ဟဲဂီၢ်ဒီးမ့ၢ်လၢဂၤက့ၤ, ခိၣ်ဘၣ် ဖးကၢ်ပလၢ်သူၣ်ဖးမ့ၢ်, လၢနၤမ့ၢ်လၢ, သူၣ်စဖးဖီ ပကီၢ်အံၤ ထဲသူၣ်ကၢ်ပှၤဒီးကီၢ်ဂၤဒီးက့ၤဒီး, ပဒီးဘိၣ်သူၣ်မုာ်သးပဘၣ်ဒီးဂီၢ်ခီ, ပတၢ်ဂီၢ်ခီလၢသူၣ်စဖးဖီဒီး တဲဂုာ်ပတၢ်, တဲဂုာ်ပတၢ် တဲဂုာ်ပတၢ် တၢ်ဒိတဲဂုာ်ဘၣ်ခဲလၢတၢ်ဖိတၢ်ဃၢ် ဒိထိၣ်သုသူၣ်သုဖိသၣ်တၢ်တီ, လၢတၢ်ဖိဃၢ်ဒီး သုမ့ၢ်အိၣ်ဒၣ်ဖိတၢ်ဒိတဲဒၣ်, လၢတမ့ၢ်ခါဆါဂုာ်ဘၣ်အိၣ်ဒၣ်ဖိတၢ်, လၢထိၣ်ဆီဂုာ်, ယတၢ်ဟါညါက့ၤအိၣ်လၢဒၢလံနီၤ, ယအိၣ်လၢဒၢလံနီၤ ကနၣ်ရုရုနီၤ, န့ၣ်ဂၤန့ၣ် တကနၣ်ဝဲအဘုလၢအအိၣ်လၢခူလၢဝ့ၢ်အိၣ်ကၢ် ကဘၣ်သူၣ်က့သးပှၢ်, ကဘၣ်ယူးယီၣ်ဖးကဲလိာ်သး, ကဘၣ်သူၣ်လီၤတၢ်လိာ်သး, နမၤတၢ်တဘ့ၣ်တဘ့ၣ် ကဘၣ်ကိးစၢ်ဖုတၢ်နးဒီး, ဝဲဒၣ် ပမ့ၢ်ကနၣ်တဘၣ် ကနၣ်ဝဲလၢအတ့ၢ်ဘၣ်, ပကလၢအဆွဲဘၣ်, ပကနၣ်လၢအဆွဲ ပကလၢအတ့ၢ်ဘၣ်, တၢ်တဲဝဲတၢ်ခဲန့ၣ် တၢ်တဲကဘၣ်လဲၤန့ၣ် ခိၣ်တအိၣ်သး ကဲပူၤလၢခိၣ်တအိၣ်န့ၣ် လၢတတိန့ၣ် လၢအတၢ်တဲန့ၣ်ဘၣ်, မ့ၢ်တၢ်တဲစံးဘျုးကလၢကပုၢ်ကဘၣ်ဂီၤထံးလီၤ, ပုၢ်ဝဲၢ်တဂၤဂ့ၤတဂၤဂ့ၤ လၢလၢဂ့ၤလၢခါဂ့ၤ, ဖိဒိၣ်စၢ်လံဘ့ၣ် ကူဒိၣ်ခါမ့ၢ် ပဒ့စၢ်တဂၤဂ့ၤဂ့ၤ လၢဟဲဘၣ်မူဘၣ်ဘၣ်တၢ်လၢ ကီၢ်ခိၣ်ခိၣ်လၢပထံသးဖးဒ်န့ၣ် ကိးဒံကိးဂၤဒဲး န့ၣ်ဘျုးန့ၣ်ဖှိၣ်န့ၣ်မိၢ်န့ၣ် ဘၣ်ပ့ၤကစၢ်ဖု ပှၤကဲအိၣ်ဝဲဆူမဲာ်ညါဒါကဲဒီး ကစၢ်ထူကစၢ်စီခါ လၢ ဖိဝဲၢ်ဖိကိးဒံကိးဂၤဒဲး ဟဲက့ၤဆီလီၤတၢ်ဆူမဲာ်ညါဒါကဲ တၢ်ဘျုးနီၤ တၢ်ဘျုးတၢ်ဖှိၣ် မုၢ်စၢ်ဖှံ တၢ်ဘျုး အန့ၣ်ဖုစးထိလၢမဲာ်လိခံ တူၢ်လီၤခီဆၢ တူၢ်လီၤခီဆၢ လီၤ ကဲတၢ်ခါန့ၣ် အိၣ်ဒံးတီၢ်လၢၤလီၤ မ့ၢ်ကခါလီၤ တၢ်ဆါမီၢ်ဘဲန့ၣ် ဟါ တၢ်ဆါမီၢ်ဘဲ solar သ့ဘၣ်န့ၣ် တၢ်အိၣ်ဒံးတီၢ်လီၤ ပတၢ်တအိၣ်နီတဘျီဒီး ဘၣ်သးန့ၣ် ဘၣ်သးန့ၣ် အိၣ်ဖါတံၢ်မူ ဘၣ်သးယၤဝဲန့ၣ် ကစၢ်တဟဲဟံးဝဲဒံး ဖါတံၢ်မူမ့ၢ်တဟဲဟံးဝဲဒံး ဟဲဟံးဒံးဘၣ် ဖါတံၢ်မူတဟဲဟံးဝဲဒံး ဟဲဟံးဒံး တၢ်တချုးဒံးဧါ ဟဲဟံးဝဲဒံး ဟဲဟံးဒံးဘၣ် တၢ်မၤတကးဃီန့ၣ်နုၤ အိၣ်ကဆါသ့ပှဲၤကးလီၤန့ၣ် အိၣ်ဆါမုၢ်ထူၣ် အိၣ်လီၤမုၢ်ထူၣ်ဒီး วิทยุ အိၣ်ကန့ၣ်တၢ်လီၤဂာ် ပဆါမုၢ်ထူၣ်န့ၣ်သ့ သ့ အနီၢ်သ့ မုၢ်ထူၣ် မၤတခါက့ၤနုၤ တမ့ၢ်ဒီး တဟးလီၤခီဂာ်န့ၣ်ဂ့ၤမ့ၢ် တမ့ၢ်ဘၣ် တဂၤကဲဒီး အိၣ်လၢန့ၣ်ကဲ အိၣ်လၢထါထံၣ်ထါထီန့ၣ် နအိၣ်လဲၤတီလဲၤထါထံၣ်ထါ ဝဲမၢ်ငိန့ၣ် ဝဲမၢ်ငိအအိၣ်လဲၤကူလဲၣ် ဝဲမၢ်ငိကွၢ်လဲၤကတုၤ နါစီၤန့ၣ် လၢဖါတံၢ်အိၣ်မး အလီၤကျဲလၢစုဆွဲဘၣ်န့ၣ် လၢစုဆွဲဘၣ်ခီနၤ ပကွၢ်ဂၤဖါတံၢ်ဝဲန့ၣ်ဂၤ နမၤတကးဃီန့ၣ်မဲနၤ ကဆါမုၢ်ထူၣ်သ့ ကဆါ နလဲၣ် တၢ်မံသ့လၢန့ၣ် တခါခီတဲ ခွံပီဘျဲၣ်လၢန့ၣ် တကးခီန့ၣ် စးသ့ မုၢ်ဒီးစးတဘျီခီခီလၢ အန့ၣ်ဂၤစးဟဲအိၣ်လိၣ်ဂီၤ တဲပှၤအိၣ် အဂၤစံးစီၤအူညါလဲၣ် လဲၣ် အတဒ့ဂၤန့ၣ်လဲၣ် မ့ၢ်ဟဲလိၣ်ဂီၤညါလဲၣ် ပစးတဘျီခီညါ အအိၣ်ဘျုးလၢ်ကၢ် မ့ၢ်ကၢ်ဒီး မၤလဲၤကၢ်လီၤကၢ်န့ၣ် ပှၤဘၣ်ဆါ ကီမုၢ်ထူၣ်သ့ဘၣ်ဆါ ပှၤလဲၤသ့အိၣ်လၢပှၢ်ပူၤန့ၣ် ဝဲန့ၣ် ဘၣ်ဟးဆီၣ်ဝဲပှၢ်န့ၣ် မၤတကပီၤ အဒၣ်ဟး အထဲးဝဲဒၣ်ဒီးလီၢ်တၢ်လီၢ်ဖဲဆွဲဒီးတခါန့ၣ် အန့ၣ် ပကနၣ်ကလိၣ်မၤဟါဒီးတဲမ့ၢ်လီၤဒီး ဒ်န့ၣ်နၤ ပှၢ် ဆံၣ်ပူၤန့ၣ် လၢတၢ်လၢတၢ်စူၤလီၤဝဲ ဆံၣ်ပူၤန့ၣ် လၢကနၣ်ဒီး မုၢ်လၢ် လၢတၢ်စူၤလီၤဝဲန့ၣ် မုၢ်လၢ်ဒီး မၤကဲမ့ၢ်အိၣ်မံၤလီၤ မ့ၢ်အိၣ်ထံန့ၣ် လၢမုၢ်လၢ်ဒီး ဆံၣ်တဲလဲၤလီၤလၢဝဲမၢ်ငိတဘျီ ဝဲမၢ်ငိတလဲၤဘၣ်နီတဘျီဒံးဘၣ်တခါန့ၣ် အအိၣ်ခ့လၢ အအိၣ်ခ့ မ့ၢ်အီၣ်စီၣ်က့ၤ အဖုမၢမ့ၢ်အီၣ်စီၣ် တၢ်ဆၢကတီၢ်မ့ၢ် အိၣ်ကးမ့ၢ်အိၣ်နီၤနီၤ လဲၤ ကီတဘျီ အိၣ်ပူၤလၢယၤ 10 ဘျဲၣ်ယၤ အိၣ်ဖဲကျဲန့ၣ်လီၤ အိၣ်ဖဲန့ၣ်ကျဲန့ၣ်လီၤ ပှဲၤကံလိလီၤ တခါန့ၣ် အိၣ် 2 ကံလိ 3 ကံလိဘျဲၣ်လီၤ ဒီးပီၣ်ကံမီၤကၠီန့ၣ် နီၢ်ဖဲတၢ်လူၢ်ခိၣ်န့ၣ် မ့ၢ်ကွၢ်ကၠီလၢ ထံကၠီ နလဲၤကီၢ်စီၣ်နီၤန့ၣ် နၤ ဘၣ်လဲၤခီဘျီလီၤ ပာ်လၢဆၢကတီၢ်ခီဘျီ ကဲပှၤကညီလၢအလီၤတ့ၢ်လဲၤ ဟိထံ ဃိထံနၤလၢလီၤတံၢ်လဲၣ်လဲၣ်နီၤ, ဃိထံ, နီၢ်ထၢၣ်ပာ်ခွါ, နီၢ်ထၢၣ်ပာ်စးန့ၣ်, လၢကၠီဖီအီၤ လၢအိၣ်ကၠီဖီဂၤန့ၣ် ကၠီစးဂၤ, လၢအိၣ်န့ၣ်ဂၤန့ၣ် အီ ကၠီဖီ, န့ၣ်ဘၣ်လၢ, လၢ, ဒ်တၢ်ဖျုလီၤ, န့ၣ်, တၢ်ဘျုးကျါလီၤ, တၢ်ဘျုး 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 မ့ၢ်စးဖှံ, လၢဟူမၢမိၢ်, တူၢ်လီၤခီဆၢ, နပာ်ဒီးလီၤ, တခါပကိးဒီး, အမ့ၢ်စီလီၤစါယၤ, တဂီၢ်လၢ, မၤလီၤစီ, မၤလီၤစီ, တူၢ်လီၤခီဆၢ, နၢ်ဟူ ဖါတံၢ်ဖု, ဝါထံၣ်ညါလဲၣ်, ဝါနၤနံၤန့ၣ် လီၤဂာ်ယတိၢ်ဘၣ်စီၤ, ဝါနၤနံၤ ဝါထံၣ်ပဲာ်သး, တနံၤညါ วันศุกร์ วันที่ 5 วันที่ 6 วันเสาร์ วันที่ 7 วันอาทิตย์ วันที่ 8 วันจันทร์ วันที่ 8 วันที่ 9 ခံနံၤယတိၢ်ဘၣ်, ဟဲလၢ วันที่ 10 န့ၣ်, วันที่ 11 ယတိၢ်ဒီးက့ၤ ဘၣ်လဲၤလၢနဂီၤခံဒီး, วันที่ 8 วันที่ 9 ဆၢကလဲၤလၢဖးဘၣ်ခိၣ်ညီ, နၢ်လီၤသးဒီး, ကစၢ်တူၢ်ဖးဒိၣ်လၢ ကၠီဝၣ်, တူၢ်ဖးဒိၣ်လၢဖးဘၣ်ခိၣ် ဘၣ်လဲၤတအိၣ်လၢၤဘၣ် သးပှၢ်အနံၣ် 90 ဘျဲၣ်, ဘၣ်လဲၤလိၣ်အီၤဒီး, ဆိကမိၣ်ဒ်န့ၣ်ကန့ၣ်, မ့ၢ်ယကအိၣ်ဒီး, လိၣ်ဂီၤအိၣ်ဒီးခဲတဂီၤ, ဘၣ်လဲၤဒီးမ့ၢ်တလါကၣ်ဒီး, လၢက့ၤမးနီၤ, လၢ วันที่ 10 န့ၣ်, วันที่ 10 န့ၣ်အိၣ်လီၤ วันที่ 10 န့ၣ်အိၣ်, วันที่ 10 န့ၣ်အိၣ်ဝဲ, วันที่ 10 န့ၣ်, လဲၤ วันที่ 10 န့ၣ်, ဒ်န့ၣ်လီၤ, တၢ်ဘျုး, အန့ၣ်ဖါတံၢ်မူ, လၢ, ဝၣ်ဘီခံဘၣ်လၢမး, ဝၣ်ဘီခိၣ်ခံ, ခိၣ်မုၢ်ခိၣ်ခံဒီးတမုာ်ဝဲ,